မၤဘူၣ်ယၤလၢ မၤဘၣ် တူယၤတူ ကွၢ်လၢဘၣ်ဂီၢ်လိၣ်ဝံၤ လီၤ, လ့တူလံ, တၢ်တစဲး, ပှၤဝဲတပၢၤဝဲဖျါစဲးသၣ်ဒီးကွၢ်, အါဘၣ်, လ့ တလ့ခါတပဲ လ့ဟီဝဲဖီစံပျၢ်ဝဲ, တဖျါ, ခုပတံၢ်, လၢညါအုၣ်ထံလၢမုၢ်တိၢ်ဖးဆၢ, မုၢ်တိၢ်ဖးဒိၣ်ဆၢလံ. တလိၣ်လၢၤဘၣ်ဒၣ်, ဒီဒူၣ်ဒီထၢလံ, အိၣ်လၢၤဘၣ် အိၣ်ဒၣ်ဝဲဖဲန့ၣ် ဖဲကျဲလၢခံ, စးဝဲဘံၣ်လိၣ်ဘၣ်ဂီၢ်ဒံးန့ၣ်, ဖီလီၤဆိကမိၣ်စဲးလံ, ဆိကမိၣ်စဲးဖိ ဘၣ်ဂီၢ်လံ, ဘၣ်ကဲ, ဘၣ်န့ၢ်ဘၣ်, န့ၢ်လံ. သရၣ်အဂၤအိၣ်ဖိ တၢ်လၢအိၣ်လၢသရၣ်န့ၣ် ပှၤစးထီၣ်ဘါတၢ်ခဲအံၤလဲၣ်. မၤဒီးတကျီတကျီ. ဝဲဝဲဝဲ ဖှဲးစၢ ဝါလီၤဟီ မ့ၢ်ဘူၣ်ဟဲ မ့ၢ်ဘူၣ်ဟဲ, ဘှါ မ့ၢ်ဘူၣ်န့ၣ်ဟဲ, အံၤ တီၢ်ထါလီၤ, နတလဲၤညါ, လဲၤယၤအံၤခါ, နတလဲၤအံၤခါ, န့ၣ် ဘူၣ်တဲအလူၢ်ခံသးဃီဃၢမ့ၢ်တံၢ်ပှၤ, မ့ၢ်ကွၢ်ဂီၤဒီးမုၢ်ထံသီန့ၣ် တၢ်ဖိထံထီၣ်သ့, ဖဲလဲၣ် ဒ်မုၢ်ဆီ ဆဲတိသးလၢကဒိဝဲလီၤထံဧါ, ဆဲတိသးပှၢ်လၢအံၤ ဒိအပူၤတတုၤန့ၣ် မ့ၢ်ဆဲတိလၢ, မုၢ်ထံသီတဒၢအုၣ်တကိးသး, ဆိပာ်, ဝဲအီၣ်လံအီၣ်လံ မ့ၢ်ဘိၣ်တဂၤဟဲလီၤ. တၢ်ဂ့ၢ်ခါအံၤ, လိၣ်က့ၤဝဲအီၤလၢမဲာ်ဆှးဝဲ နမ့ၢ်က့ၤလၢယကီၢ်န့ၣ် က့ၤဘှီလၢကွံခီၣ်ထံး ကွံခီၣ်ထံး, ဘျၢလီၤ, ဘျၢလီၤလီၤ. ကီၢ်ခဲအံၤ ကဲမ့ၢ်ပာ်သဝီသးပှၢ်လံဖးန့ၣ်လီၤ, ပှၤပာ်လၢပှၤကီၢ်ချၢသဝီသးပှၢ်ဘၣ်. ဟဲလီၤ ဟဲလီၤ, တၢ်ပလ့မိၢ်ဟဲလီၤ, ဟဲလီၤ, တၢ်ဘီတကိးယဲ နဝဲဝံၤဘၣ်. အဘိဘှဲ, အီၣ်လၢပုၢ်လၢဝဲယါအဘိဘှဲ, လၢဝဲယါ, အိၣ်ညါမ့ၢ်တိၢ်ကဟဲကဘၣ်, တၢ်ဂိၢ်ဝဲ ကတခါ မၤမ့ၢ်ပာ်န့ၣ်, ဆိကမိၣ်တၢ်မနုၤ ဆိကမိၣ်တၢ်မံၤဧါ, ဆိကမိၣ်တၢ်န့ၣ်, ယဘၣ်တၢ်လီၤကလၢ တၢ်လၢဖီတၢ်ယၤကလၢ, ဒီး ဝဲတဲ ဒီးလါနာ်က့ နီၢ်ဖးန့ၢ်ယလၢပလဲၤ မ့ၢ်ယလၢဆါအံၤဒီးနၤန့ၣ်, လဲၤတၢ်ဖှဲးလၢမိၢ်ဂီၤလံ, မ့ၢ်တဟးဒံးဘၣ်, မ့ၢ်တၢ်တဘျဲဒံးဘၣ် ကုလီၤယဲဒီး မိၢ်ဖးဒိၣ်တပူၤဒံး, ဝဲစံးပၢ်ပၢ်မးမးဒံး, ဘျဲဒံးဘၣ်. ဟးလံတဘ့ၣ်, ကုလီၤမိၢ်သးပှၢ်တပူၤလဲၣ်.